ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ နၤလၢအဂ့ၤ, ယပှၤကလုာ်ကညီဖိလၢရၤလီၤသးလၢဟီၣ်ခိၣ်ချၢ လၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလိာ်ဒၣ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၤကီဘၣ်လၢကညီအိၣ်ဒီးအကီၢ်, လၢလီၤကီဘၣ်လၢကညီအိၣ်ဒီးအတၢ်ခွဲးတၢ်ယာ်အိၣ်ဒီးအတၢ်သဘျ့သ့ၣ်တဖၣ်ကိးဂၤဒဲးအလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲ တုၤနၢ်ဟူ ဒီးဘိးဘၣ်သ့ၣ်ညါ ဘိးဘၣ်ရၤလီၤန့ၢ်ဝဲဒၣ်ဘၣ်ဃးဒီး ကီၢ်သူလ့ၤသုးမုၢ်ဒိၣ်အတၢ်လိၣ်ဘၣ်, ဒီးတချုးလၢယဘိးဘၣ်ရၤလီၤ ဘၣ်ဃးဒီးကီၢ်သူလ့ၤသုးမုၢ်ဒိၣ်အတၢ်လိၣ်ဘၣ်ဒံးဘၣ်န့ၣ်ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ကမျၢၢ်ပှၤဒိကနၣ်တၢ်ဖိခိၣ်နၢ်သရၣ်သမါတဆံးတက့ၢ်ဒ်အံၤ, ဒီးခဲခဲအံၤဒ်ယလီၤမၢ်တဘျုးသီလံ. တံၤဖိသကိးဖိလၢကွၢ်ဘၣ်ယတၢ်ကစီၣ်ဒီး ဒိကနၣ်ယတၢ်ကစီၣ်သ့ၣ်တဖၣ်န့ၣ် သံကွၢ်ထီၣ်ယၤလၢ နတတဲလီၤတၢ်ဘၣ်ဒီးတၢ်အိၣ်သးမၤသးဒ်လဲၣ်, နဟါမၢ်သဒါပှၤဘၣ်အနံၣ်လၢအဆံလံဒီး လၢအဝဲသ့ၣ်အဂီၢ်န့ၣ် မၤသးလီၤလၢအပတီၢ်ဘၢဘၢန့ၣ်ညါ, ယဟါမၢ်သဒါအဝဲသ့ၣ်အနံၣ်လၢအဆံလံ. ဒီးတကတီၢ်ညါအံၤခီဒ်န့ၣ် ယသးအိၣ်ဟဲ ဘိးဘၣ်ရၤလီၤဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ ဘၣ်ဃးဒီး KTLA အတၢ်လိၣ်ဘၣ်, ဒီးတချုးလၢယဘိးဘၣ်ရၤလီၤဒံးဘၣ် ဘၣ်ဃးဒီး KTLA အတၢ်လိၣ်ဘၣ်ဒံးဘၣ်န့ၣ် ယသးအိၣ်တဲဟ့ၣ်ဂံၢ်ဟ့ၣ်ဘါဝဲဒၣ် KTLA သုးမုၢ်ဒိၣ်သ့ၣ်တဖၣ်ကိးဂၤဒဲးတစဲးဖိဒ်အံၤ, လၢအပူၤကွံာ်န့ၣ်ဘၣ်ဃးဒီးအဝဲန့ၣ် သုးခိးကျ့ကျ့သ့ၣ်အတၢ်ဂ့ၢ်မ့ၢ်ဂ့ၤဒီး ဖုခိသ့ၣ်အတၢ်ဂ့ၢ်မ့ၢ်ဂ့ၤန့ၣ် လၢယတၢ်ပဲာ်ထံနီၤဖးတဂၤအပူၤခီန့ၣ်ဒီး ခီဖျိလၢ KTLA န့ၣ် ကဂဲၤဆၢထၢၣ်ဒီးန့ၣ် ပှၤကွၢ်အီၤတလူၤမဲာ်ဘၣ်အိၣ်ဒီးပှၤ အဝဲန့ၣ်တထံၣ်ဃၢဘၣ်သ့ၣ်တဖၣ်အိၣ်အဃိန့ၣ်န့ၣ် ပှၤနုာ်လီၤဂီၤစုဂီၤခီၣ်ဒီး လူၤစၢထီၣ်ဝဲဒၣ်အစုအခီၣ်ဒီးပျံၤဒီးပှၤတွံၢ်ကဒါလၢန့ၣ်လၢအံၤအိၣ်ဝဲမး. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ် ယအဲၣ်ဒိးတဲဒ်အံၤ အဝဲသ့ၣ်ပှၤကတွံၢ်အီၤဖဲလဲၣ်ဖဲလဲၣ်ဒီး အခိၣ်မ့ၢ်လိၤတၢ်လၢကညီအတၢ်ဖံးတၢ်မၤခီဒ်န့ၣ်ဒီး မ့ၢ်တဟဲက့ၤထီဒါက့ၤပှၤဘၣ်ဒီး မ့ၢ်တကဲထီၣ်ပ အဝဲန့ၣ်တၢ်ခိၣ်ကၠူကနၣ်အ့ၣ် ပတၢ်ဆူၣ်တၢ်မဲဘၣ်ခီဒ်န့ၣ် အခီပညီ ကွၢ်လၢအဝဲသ့ၣ်လီၤ. နာ်က့မ့မ့ၢ်ပဝဲဒၣ်ခီန့ၣ်န့ၣ် ပဖီတၢၣ်လၢပဆီလီၤပာ်လီၤ လၢတၢ်ကမၤန့ၢ်ဝဲဒၣ်ကညီအကီၢ်န့ၣ် မ့ၢ်တရှဲလၢပဂီၢ်ဘၣ်ခီန့ၣ်န့ၣ် ခီပညီခီန့ၣ် ပမၤသကိးတၢ်ဒုး ပအိၣ်ဒီးပတၢ်မုၢ်လၢ်ကွၢ်စိ, ပတၢ်မုၢ်လၢ်ကွၢ်စိခီမ့ၢ်တလိၤဒ်သိးဒီးပတၢ်မုၢ်လၢ်ကွၢ်စိ ပတၢ်မိၣ်န့ၢ်သးလီဘၣ်ခီဒုန့ၣ် ပမၤဃုာ်မၤသကိး နာ်က့ မၤသးဒ်သိးလၢာ်ဂီၤ မ့ၢ်လၢာ်ဂီၤဒီးတၢ်ဆၢကတီၢ်လီၤခီဒု ပမၤတမုာ်ဘၣ်. လၢတၢ်န့ၣ်အဃိဒီး ကယဲၢ်မ့ၢ် KTLA ကိးဂၤဒဲးန့ၣ် ကဘၣ်ပာ်သးဂၢၢ်ဂၢၢ် အဝဲန့ၣ် လၢတၢ်သူၣ်ဂၢၢ်သးဂၢၢ်ဒီးတၢ်သူၣ်စူၤသးစူၤအပူၤ ဒီးခဲခဲအံၤဒုး ကီၢ်သူလ့ၤသုးမုၢ်ဒိၣ်ဒုး အါထီၣ်တၢ်ကွ့ၢ်ကွ့ၢ် ရၤလီၤသးကွ့ၢ်ကွ့ၢ် ဒီးပမ့ၢ်ကနၣ်လၢတၢ်ကစီၣ်လၢ အဝဲန့ၣ် ကီၢ်သူလ့ၤသုးမုၢ်ဒိၣ် ပှၤလၢအဆီၣ်ထွဲဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်ကီၢ်သူလ့ၤသုးမုၢ်ဒိၣ် KTLA သ့ၣ်တဖၣ် အတၢ်ကစီၣ်အတၢ်ဘိးဘၣ်ရၤလီၤနာ်က့န့ၣ် ပကနၢ်ဟူဘၣ်လီၤ. ကီၢ်သူလ့ၤသုးမုၢ်ဒိၣ်ဆၢထၢၣ်ကန့ၢ်ဝဲဒၣ်ဖဲဒၣ်တနံၣ် ခံနံၣ်သၢနံၣ် ခိၣ်ဃုာ်ဖဲန့ၣ်ဒီး ခဲခဲအံၤဒုး ရၤလီၤသးတကုဆါဒၣ် လၢတၢ်န့ၣ်အဃိဒီး ခဲခဲအံၤန့ၣ်န့ၣ် အဝဲန့ၣ်န့ၣ် ယဆိကမိၣ်လၢယကအိၣ်ဘှံးအိၣ်သါတစိၢ်ဖိ ဘၣ်မနုၤလဲၣ် ယကွၢ်ဆၢၣ်မဲာ်ဘၣ်ဒီး အဝဲန့ၣ် ယဟံၣ်ဖိဃီဖိ ယမါအကါဘၣ်တဲာ် တၢ်ဂ့ၢ်တၢ်ကျိၤန့ၣ် လဲၤသးဖးယံၤဖးထီဒီး ကဲထီၣ်တၢ်တ့ၢ်တၢ်ဘီနၢလၢ ဖံးက့ၤတၢ်မၤက့ၤတၢ်တသ့ဘၣ် ဆိကမိၣ်ယကအိၣ်ဘှံးအီၤတစိၢ်တလီၢ် ဒီးပှၤတံၤဖိသကိးဖိလၢသ့ၣ်ညါလိာ်သးဒီးယၤ ဒီးခိၣ်နၢ်လၢသ့ၣ်ညါလိာ်သးဒီးယၤ လၢဆဲးကျၢဆဲးကျိးညီနုၢ်ဘၣ်လိာ်သးဒီးယၤသ့ၣ်တဖၣ်ဒီး အဝဲန့ၣ် ဟဲဆဲးကျၢဆဲးကျိး ဒီးပတဲသကိးတၢ်ဂ့ၢ်တၢ်ကျိၤဘၣ်ဃးဒီး KTLA ကီၢ်သူလ့ၤသုးမုၢ်ဒိၣ်အတၢ်ဂံၢ်ဆူၣ်ဘါဆူၣ် လၢတၢ်န့ၣ်အဃိဒီး ယဆိကမိၣ်ယကအိၣ်ဘှံးနာ်က့ဒီး ယဆိကမိၣ် အဝဲသ့ၣ်ဃ့ထီၣ်ယၤတၢ်မၤစၢၤလၢ ယကဘၣ်ပာ်ဖျါထီၣ်န့ၢ် ဘိးဘၣ်ရၤလီၤန့ၢ်လၢဘၣ်ဃးဒီး တၢ်ဃ့ဒီးတၢ်ဆီၣ်ထွဲမၤစၢၤ ခဲခဲအံၤန့ၣ် ယသးအိၣ်တဲဘၣ်ဃးဒီး အဝဲန့ၣ် ကီၢ်သူလ့ၤသုးမုၢ်ဒိၣ် KTLA လၢယသ့ၣ်ညါထွဲဘၣ်ဃးဒီးလၢသုးက့လွံၢ်ခီတကပၤ ဘၣ်ဃးဒီးဆၣ်ကဆီသုးတြူာ်ဝဲန့ၣ် ယဲဒၣ်န့ၣ် ယအိၣ် ယတဝ့ၢ်အိၣ်ဒၣ်လၢန့ၣ်ခီတကပၤဒီး ယသ့ၣ်ညါပှၤအါဒၣ်တက့ၢ်ဆူန့ၣ်ခီ ပှၤတၢ်အိၣ်သးဆူန့ၣ်ခီတကပၤအါစဲးဖိ မ့မ့ၢ်လၢတၢ်လီၢ်လၢအဂၤလၢသုးက့အဂၤသ့ၣ်တဖၣ်ခီဒီး တံၤဖိသကိးဖိလၢပသ့ၣ်ညါခီဒီး အိၣ်မးနာ်က့လၢတၢ်အိၣ်သးလၢ ပှၤဖဲလဲၣ်တဂၤ ကနၤလဲၣ် ပှၤဖဲလဲၣ်တဂၤ ကလဲၣ်ကလဲၣ်ခီန့ၣ် ပတသ့ၣ်ညါအါလၢကဲဆီဘၣ်, ယတသ့ၣ်ညါအါလၢကဲဆီဘၣ်. အါဒၣ်တက့ၢ်လၢယသ့ၣ်ညါခီန့ၣ်လၢ သုးက့လွံၢ်ဆူဆၣ်ကဆီသုးတြူာ်ခီတကပၤအါ လၢတၢ်န့ၣ်အဃိဒီးခဲခဲအံၤန့ၣ် ဘၣ်ဃးဒီးလၢသုးက့လွံၢ်ခီတကပၤလၢဆၣ်ကဆီသုးတြူာ်ခီန့ၣ်န့ၣ် အသုးရ့ၣ်န့ၣ်အိၣ်ဝဲဒၣ်သုးရ့ၣ်သၢရ့ၣ်လွံၢ်ရ့ၣ်ယဲၢ်ရ့ၣ်လံ. ခဲခဲအံၤန့ၣ် အဝဲသ့ၣ်သူၣ်အါထီၣ်က့ၤဒီးတရ့ၣ်, အဝဲသ့ၣ်သူၣ်အါထီၣ်က့ၤဒီးတရ့ၣ်န့ၣ်န့ၣ် မၢဝဲဒၣ်ယဘီဘၣ်ရၤလီၤန့ၣ်လၢ ကလံၤကျါ ဒ်သိးဃ့ထီၣ်ဝဲဒၣ်တၢ်မၤစၢၤ ဒ်သိးဒီး ကဆီၣ်ထွဲဝဲဒၣ်သုးရ့ၣ်တရ့ၣ်ဝံၤအံၤ သုးရ့ၣ်အသီသီတရ့ၣ်ဝံၤအံၤ မ့တမ့ၢ်ဘၣ်ဃးဒီးက အိၣ်ဝဲလၢပှၤ ခီပညီက လိၣ်ဘၣ်ဝဲဒၣ်ပှၤလၢကအိၣ်ဝဲလၢသုးရ့ၣ်သီသီဖိတရ့ၣ်အလီၢ်ခံ လၢတၢ်န့ၣ်အဃိဒီး အဝဲန့ၣ်မၢဝဲဒၣ်လၢယရၤလီၤန့ၣ်လၢကလံၤကျါ ဒီးဘၣ်သ့ၣ်သ့ၣ်တုၤလၢအဝဲန့ၣ်ယရၤလီၤလၢကလံၤကျါ ယပာ်ဖျါထီၣ်လၢကလံၤကျါဝံၤအလီၢ်ခံန့ၣ် ဘၣ်သ့ၣ်သ့ၣ်သရၣ်မုၣ် စကဲမူနာ်က့ အဝဲန့ၣ် ကအိးထီၣ်ဝဲဒၣ်တိစၢၤမၤစၢၤဒီး ကဃုဝဲဒၣ်ကျဲလၢကဆီၣ်ထွဲဝဲဒၣ်သုးရ့ၣ်တရ့ၣ်အံၤစ့ၢ်ကီးန့ၣ်လီၤ. သုးရ့ၣ်တရ့ၣ်လၢကသူၣ်ထီၣ်သးအံၤခီန့ၣ်န့ၣ် ယဲဒၣ်ခီဒုန့ၣ် ယတ အဝဲန့ၣ် အဂ့ၢ်အကျိၤလၢယကတဲပၠးကမျၢၢ်ခီဒု ယတဲအီၤ တဘၣ်ဘၣ်. ဘၣ်မနုၤလဲၣ် ယဲယတမ့ၢ်ပှၤလၢအဝဲန့ၣ် အိၣ်လၢထံလီၢ်ကီၢ်ပူၤဘၣ်. နာ်က့ပှၤလၢအမ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤဘၣ်ဃးဒီးသုးရ့ၣ်တရ့ၣ်အံၤခီန့ၣ် အဝဲန့ၣ် သံကွၢ်ဆဲးကျၢဆဲးကျိးဒီး အဝဲန့ၣ်သုးရ့ၣ်တၢ အသုးရ့ၣ်ခိၣ်တၢ သုးခိၣ်ပၢ်မှံန့ၣ်သ့ အဝဲနာ်က့ဒီးလၢသုးအတၢ်ဘျၢဖီခိၣ်ဒီး အတၢ်ဘံၣ်တၢ်ဘၢဖီခိၣ်ခီဒုဒီး ယဆိကမိၣ်လၢအသ့သ့ၣ်ညါန့ၣ် ကတဲပၠးသု လၢအတသ့ဘၣ်သ့ၣ်ညါခီဒုဒီး အဝဲန့ၣ် ယနာ်လၢသုကနၢ်ပၢၢ်အီၤစ့ၢ်ကီး. လၢတၢ်န့ၣ်အဃိဒီး ခဲခဲအံၤန့ၣ် ယနီၢ်ကစၢ်ဒၣ်ယဲန့ၣ် ယဘၣ်သးအိးထီၣ်န့ၢ်ဝဲဒၣ်တၢ်မၤစၢၤလၢသုးရ့ၣ်တရ့ၣ်ဝံၤအတၢ်လိၣ်ဘၣ်အဖီခိၣ် အခီပညီခီန့ၣ်န့ၣ် မ့မ့ၢ်ဒ်သိးပဒံၣ်လီၤဒိလီၤဒ်သိးန့ၣ်န့ၣ် သုးရ့ၣ်တရ့ၣ်ဝံၤ မ့ၢ်ဒ်သိးဒီးဖိသၣ်တဂၤလၢအဝဲန့ၣ်အိၣ်ဖျဲၣ်လီၤ သီသီဒံးလီၤ. လၢတသ့က့ၤတသ့ဒံးဘၣ်. အဃိန့ၣ် သုးရ့ၣ်တရ့ၣ်ဝံၤအံၤန့ၣ် အဝဲဒၣ်ဂဲၤဆၢထၢၣ်ဝဲဒၣ်မ့ၢ်န့ၢ်ခဲကုၢ်အီၤန့ၣ် အဝဲလၢဆၣ်ကဆီသုးတြူာ်အပူၤန့ၣ် သုးရ့ၣ်ကအိၣ်ဝဲဒၣ်ဃုရ့ၣ်မး န့ၣ် အဃိန့ၣ်ဒီး ကယဲၢ်မ့ၢ်ပှၤကိးဂၤဒဲးလၢအဆီၣ်ထွဲဝဲဒၣ်သုးရ့ၣ်တရ့ၣ်ဝံၤအံၤန့ၣ်န့ၣ် မၤသးဒ်သိးဒီး အဝဲန့ၣ် အလုၢ်ဒိၣ်ထီၣ်ဝဲဒၣ်ဖိသၣ်တဂၤလီၤမး. မၤသးဒ်သိးဖိသၣ်တဂၤလၢအအိၣ်ဖျဲၣ်လီၤသီသီဝံၤန့ၣ်ဒီး တုၤလၢ ဒိၣ်ထီၣ်လဲၤတၢ်သ့က့ၤတၢ်သ့န့ၣ် အဝဲန့ၣ် အခီပညီလၢ ဖိသၣ်တဂၤတၢ်ဒိၣ်ထီၣ်ဝံၤအပူၤန့ၣ် သုတၢ်ဆီၣ်ထွဲမၤစၢၤနာ်က့န့ၣ် အခီပညီ သုလုၢ်ဒိၣ်ထီၣ်ဘၣ်စ့ၢ်ကီးမး ဖိသၣ်တဂၤအံၤန့ၣ် အခီပညီအဲၣ်ဒိးတဲဖျါအီၤဒ်န့ၣ် နာ်က့န့ၣ်တချုးလၢအဝဲန့ၣ် ယမါအကါဘၣ်ဒိဒံးဘၣ်အဆၢကတီၢ်န့ၣ် ယတဲသကိးဘၣ်က့ၤတၢ်ဒီး KTLA အပှၤဘၣ်မူဘၣ်ဒါတဂၤန့ၣ် မၢဝဲဒၣ်ယအိးထီၣ်တၢ်မၤစၢၤမး ဒ်သိးဒီးဃ့ထီၣ်ယၤ ဒ်သိးဒီး ကီၢ်အမဲရကၤဝဲန့ၣ် အဝဲကီၢ်စဲၣ်အိၣ်ဝဲဒၣ် အဘ့ၣ် 50, အဘ့ၣ် 50 နာ်က့န့ၣ် လၢကညီဖိရၤလီၤသး လၢကညီဖိကအိၣ်ကိးဘ့ၣ်ဒဲးန့ၣ် ယနာ်လၢအဝဲတအိၣ်ကိးဘ့ၣ်ဒဲးဘၣ်. တအိၣ်ဘၣ်တဘ့ၣ်ဧါ ခံဘ့ၣ်ဧါ သၢဘ့ၣ်ဧါမး နာ်က့တနီၤနီၤခီန့ၣ် ပှၤကညီဖိအိၣ်စှၤလီၤ. နာ်က့န့ၣ် မ့ၢ်ဝဲဒၣ်ယဃ့ထီၣ်န့ၣ် စၢ်ကွၢ်ယၤလၢအဝဲန့ၣ် ဒ်သိးဒီး state တဘ့ၣ်န့ၣ် ဃ့ထီၣ်ယၤတၢ်မၤစၢၤဒ်သိးဒီး အခီပညီ state ဒီတဘ့ၣ်ညါန့ၣ် ဃ့ထီၣ်ယၤ တၢ်မၤစၢၤကျိတခိၣ်မး ယၤန့ၣ် state တဘ့ၣ်ဃ့ထီၣ်တၢ်မၤစၢၤမ့ၢ်န့ၣ် ကျိတခိၣ်န့ၣ် state အဘ့ၣ် 50 န့ၣ် န့ၣ်ကျိအခိၣ် 50 လၢ အခီပညီဒ်န့ၣ်မး အခီပညီန့ၣ် ပတလိၣ်လၢပ ထုးထီၣ် မ့မ့ၢ်ဒ်တၢ်ဝံတၢ်ယီၤသ့ၣ်တဖၣ် တမ့ၢ်လၢပကဘၣ်ဝံအီၤဃုဃုဘၣ်မး အခီပညီပထုးဒီးသကိးဂၤစဲးဂၤစဲး state တဘ့ၣ်မးကျိတခိၣ်လီၤန့ၣ် အခီပညီပဝံဘၣ်ဖှံလီၤမး လဲၤသးဒ်န့ၣ် လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယအိးထီၣ်န့ၢ်ဝဲဒၣ်တၢ်မၤစၢၤ လၢ အဝဲန့ၣ်ဆၣ်ကဆီသုးတြိၤ သူၣ်ထီၣ်ဝဲဒၣ်သုးရ့ၣ်လၢအသီတရ့ၣ်အတၢ်မၤစၢၤ ဒီးပှၤလၢ အသးအိၣ်ဆီၣ်ထွဲမၤစၢၤဝဲဒၣ်သုးရ့ၣ်တရ့ၣ်အံၤန့ၣ်န့ၣ် ကဆဲးကျၢဆဲးကျိးဘၣ်ဒီးယၤဒီး ယကဟ့ၣ်လီၤဝဲဒၣ်ဒီးပှၤကညီအဘၣ်လၢကလွဲလီၤစ့မ့ၢ်ဂ့ၤ, ဒီးက အဝဲန့ၣ်ဆှၢလီၤဝဲ ပှၤတနီၤနီၤလွဲလီၤဝဲလၢဘၣ်တဘၣ်ဘၣ်, ကဆှၢလီၤဝဲလၢအမံၤလီၤ. အဃိန့ၣ် ယကဟ့ၣ်လီၤပှၤအမံၤဒီးပှၤအဘၣ်အနီၣ်ဂံၢ်ခဲလၢာ်ခဲဆ့, ဒီးယဘၣ်သးလၢ ကယဲၢ်မ့ၢ်ပှၤလၢအဆီၣ်ထွဲမၤစၢၤတၢ်ကိးဂၤဒဲးန့ၣ် ကဒုးသ့ၣ်ညါကယဲၢ် အခီပညီန့ၣ် တရ့တရ့ဝံၤ အဝဲန့ၣ် အတၢ်ဆီၣ်ထွဲမၤစၢၤန့ၣ် လဲၤလီၤလံဆံးအါလံလဲၣ် န့ၢ်လံဆံးအါလံလဲၣ် သူၣ်ထီၣ်ဝဲန့ၢ်လံမနုၤလံလဲၣ် အဝဲဖးအါလံအအၢကန့ၣ်, အဃိန့ၣ်ဒီး အဝဲန့ၣ်ယတဲသကိးက့ၤတၢ်ဒီး အဝဲန့ၣ် ပှၤဘၣ်မူဘၣ်ဒါန့ၣ် ဃုထီၣ်န့ၢ်ယၤပှၤလၢအကဖီၣ်စရီတဂၤကကနးနး ဒီးအိၣ်ဒီးတၢ်မၤနီၣ်မၤဃါကကနးနး, ဒီးအခီပညီခီန့ၣ် စ့တၢ်မၤစၢၤလၢအကလဲၤလီၤန့ၣ် ကလဲၤလီၤဖိဒၣ်ဝဲဖဲန့ၣ်, ဒီးအဝဲန့ၣ် တၢ်ပီးတၢ်လီတၢ်လိၣ်ဘၣ်သ့ၣ်တဖၣ်ခီန့ၣ်န့ၣ် အခီပညီကလဲၤဃီၤဒၣ်ဝဲဖဲ သရ့ၣ်လၢအသီတရ့ၣ်န့ၣ် လၢတၢ်န့ၣ်အဃိဒီး အဝဲန့ၣ်န့ၣ် ပှၤဘၣ်မူဘၣ်ဒါပာ်ဖျါန့ၢ်ယၤခီန့ၣ်န့ၣ် uniform န့ၣ်တစိၢ်န့ၣ် အဝဲန့ၣ် uniform တစိၢ်န့ၣ် 1200 ဘီ, ဒီးမ့မ့ၢ်လၢ equipment ခီန့ၣ်တစိၢ်န့ၣ် 800 ဘးလၢစ့ယိၤ, 1200 ဘးလၢစ့ယိၤ, ဒီးမ့မ့ၢ်လၢအဝဲန့ၣ် မ့မ့ၢ်လၢ တၢ်စုဖီၣ်ခီၣ်ဖီၣ်ခီဒီးအသီလီၤ, အသီန့ၣ် အပှ့ၤဒိၣ်မး, အသီန့ၣ် တခါန့ၣ်လၢ အဝဲန့ၣ် 120,000 ဆှီဖဲန့ၣ်, ဒီးထုးဝံချၢဃီန့ၣ် တဖျၢၣ်န့ၣ် 800 ဘး, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ် ပမ့ၢ်ဆိကမိၣ်လၢအပှ့ၤဒိၣ်ဒီး ပပှ့ၤတန့ၢ်ဘၣ်ခီဒီး အခီပညီတၢ်တကဲထီၣ်နီတမံၤဘၣ်. အပှ့ၤဒိၣ်သနာ်က့န့ၣ် ပမ့ၢ်ဆီၣ်ထွဲလီၤသကိး ဂၤစဲးဂၤစဲး ဂၤဘျီဂၤဘျီ နမၤစၢၤကဲ ယၤမၤစၢၤကဲန့ၣ် လဲၤလီၤဖှိၣ်ဖဲန့ၣ်န့ၣ် ပကတဲလဲၣ် ထံအါဖျၢၣ်ဒီးကဲထီၣ်ဝဲဒၣ် အဝဲန့ၣ် တနီၣ်တုၤသ့တလီခီသ့အကန့ၣ်မး, ဝဲဒီးပကဆီၣ်ထွဲသကိး, ဒီးပှၤလၢအဆီၣ်ထွဲတၢ်ကိးဂၤဒဲးန့ၣ် ယဘၣ်သးလၢအဝဲန့ၣ် ဒုးသ့ၣ်ညါကယၤ, ဒီးပကအိၣ်ဒီးတၢ်မၤနီၣ်မၤဃါကကနးနး, တလါတဘျီန့ၣ် ပကပာ်ဖျါထီၣ်ဒၣ်က့ၤ, ပှၤလၢအဝဲန့ၣ် ပှၤလၢအဲၣ်ဒိးပာ်ဖျါအမံၤဒီး ပကပာ်ဖျါန့ၣ်, ပှၤလၢတအဲၣ်ဒိးပာ်ဖျါအမံၤဘၣ်ဒီး ပတပာ်ဖျါန့ၢ်ဘၣ်. နာ်က့လၢအပူၤကွံာ်န့ၣ်လၢ KTLA ပှၤဘၣ်မူဘၣ်ဒါတဂၤမ့ၢ်ယပာ်ဖျါထီၣ်န့ၢ်ဘၣ်ဃးဒီး ပာ်ဖျါထီၣ်စၢ်ကွၢ်လၢကီၢ်စဲၣ်တဘ့ၣ်န့ၣ် ဃ့ဒီးယၤတၢ်မၤစၢၤကျိတခိၣ်ဘၣ်သ့ၣ်သ့ၣ် အဝဲန့ၣ်ကန့ၢ်လီၤကျါဝဲဧါ. ဖဲယတဲယပာ်ဖျါထီၣ်ဝံၤအလီၢ်ခံန့ၣ် ပှၤဆဲးကျၢဆဲးကျိးယၤ အိၣ်တဘျုးဂၤညါ အိၣ်ခံဂၤသၢဂၤညါ, နာ်က့ဒီးခီဖျိလၢယတဲတၢ်ဝံၤလၢကါတၢ်ဘၣ်ဒိဘၣ်ထံးဘျီန့ၣ် ယကွၢ်က့ၤတၢ်တချုးဘၣ်ဘျီ, ခဲခဲအံၤန့ၣ် ခီဖျိလၢ အဝဲန့ၣ်ပှၤဃ့ထီၣ်ကဒီးယၤဘၣ်ဃးတၢ်ဒ်အံၤဒီး ယဆိကမိၣ်န့ၣ် ယပာ်ပတုာ်ယတၢ်ဖံးတၢ်မၤတသ့ဒံးဘၣ်. ယအခီပညီ ယဟူးဂဲၤလၢပှၤကလုာ်တၢ်ဖံးတၢ်မၤ အဝဲန့ၣ် ပှၤလၢသူၣ်ဆူၣ်သးဂဲၤလၢတၢ်ကမၤန့ၢ်က့ၤထံကီၢ်သ့ၣ်တဖၣ်အိၣ်ဒံးအဃိန့ၣ်န့ၣ် ယပာ်တ့ၢ်ဝံၤယတၢ်ဖံးတၢ်မၤလၢတၢ်တီၢ်လိၤတၢ်ဘၢၣ်စၢၤယၤတသ့ဒံးဘၣ်. လၢတၢ်န့ၣ်အဃိဒီး လၢလီၢ်ခံကတၢၢ်ခီ ယအဲၣ်ဒိးတဲက့ၤတစဲးဖိဒ်အံၤ ဖဲဒၣ်ဘၣ်ဃးဒီးသုးခိၣ်ကျ့ကျ့သ့ၣ်အတၢ်ဂ့ၢ်လၢ အဝဲန့ၣ် ယဃ့ဒီး အဝဲသ့ၣ်ဃ့ဒီးဝဲဒၣ်လၢကတီခိၣ်ရိၣ်မဲဝဲဒၣ်သုးရ့ၣ်တရ့ၣ်ဝံၤအလီၢ်ခံဒီး အခိၣ်သးဃ့က့ၤလိၤထီၣ်က့ၤဝဲဒၣ်လၢ အဝဲန့ၣ် ပကတဲလၢသုးခိၣ်မူဂ့ၤသ့ၣ်ကျါခီ မနုၤမတၤန့ၣ် အဝဲန့ၣ်လၢယၤတဂၤယတၢ်ပလၢၢ်ဘၣ်ခီန့ၣ် မၤသးဒ်သိးဒီး ယလီၤတဲာ်ကွံာ်လၢ ကမျၢၢ်သ့ၣ်တဖၣ်တၢ်နာ်န့ၢ်ယၤဖးအါညါမး, နာ်က့ဒီး ထဲဒၣ်တၢ်တခါဝဲန့ၣ်အဖီခိၣ်ဃီဒီး ပကသူၣ်ဟးဂီၤသးဟးဂီၤဒီး ပာ်ပတုာ်ကွံာ်ပတၢ်ဖံးတၢ်မၤဃီဒီးတသ့ဘၣ်. အန့ၣ်ဃီဒီး ယဃ့ကညးကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ် ကမျၢၢ်လၢပကတဲလဲၣ် ပှၤလၢအလီၤကီဘၣ်က့ၤလၢကညီအိၣ်ဒီးအကီၢ်သ့ၣ်တဖၣ်န့ၣ် ပကနၢ်ပၢၢ်လိာ်သး တၢ်မ့ၢ်ကဲထီၣ်နာ်က့သး တဆံးတက့ၢ်ဒ်အံၤဒ်နုၤ ဒီးပမၤတၢ်ဒ် လၢကဘၣ်ကိးဘျီဒဲးဒီး အဝဲန့ၣ်က လဲၤသးဒီးအဂ့ၢ်အကျိၤဂ့ၤဂ့ၤဘၣ်ဘၣ်ကိးဘျီဒဲးဒ်တအိၣ်ဘၣ်. တဘျီတခီၣ်န့ၣ်လၢ တၢ်ပကတဲလဲၣ် တၢ်ကကဲထီၣ်သးဒ်အံၤဒ်နုၤ မနုၤမတၤ အဝဲန့ၣ်လၢတလဲၤသးဒီးအဂ့ၢ်အဝါဘၣ်ကအိၣ်ဝဲဒၣ်လီၤ. အဝဲတဘျီတခီၣ်န့ၣ် လၢတၢ်န့ၣ်အဃိဒီး ပကနၢ်ပၢၢ်လိာ်သး ဒီးတၢ်ကျဲၤမ့ၢ်တစ့ပံကိးဘျီဒဲးဘၣ်နာ်က့ဒီး အခီပညီဃီ လၢပကပာ်ပတုာ်ကွံာ်ပတၢ်ဖံးတၢ်မၤဒီး ဃၣ်ဒိးချ့ဝံၤသးဒီးတသ့ဒံးဘၣ်. ပပှၤကလုာ်အိၣ်ဒံးလၢတၢ်ဂဲၤလိာ်အဖၢမုၢ်လီၤအဃိန့ၣ်ဒီး ပကဆဲးဆီၣ်ထွဲသကိး ပကဆဲးဟ့ၣ်ဂံၢ်ဟ့ၣ်ဘါသကိးဒီး လၢတၢ်သ့တၢ်လၢ်အိၣ်ဒီးပှၤန့ၣ် ပကမၤသကိး. ယဲနာ်က့လၢယတၢ်သ့တၢ်လၢ်အိၣ်ဒီးယၤန့ၣ်ဒီး အလီၢ်အိၣ်လၢဘၣ်ပာ်ဖျါထီၣ်န့ၢ် ဃ့ထီၣ်န့ၢ် ကွဲးနီၣ်ကွဲးဃါ ရၤလီၤန့ၢ်စၢၤဒီး လၢတဘျီတခီၣ်ဒီး လၢနီၢ်ကစၢ်အီကံၢ်ထုးပူၤဒၣ်လဲာ်ဒီး ထုးထီၣ်ဆီၣ်ထွဲ မ့ၢ်ဘၣ်လဲၤလၢနီၢ်ကစၢ်ဒၣ်လဲာ်န့ၣ်လၢ အသီကျဲခံသီကျဲန့ၣ် လဲၤလီၤမၤလီၤ ယၤန့ၣ် လၢတၢ်န့ၣ်အဃိတကတီၢ်ညါအံၤန့ၣ် ယဟဲအိးထီၣ်န့ၢ်ဝဲဒၣ် ယဟဲပာ်ဖျါထီၣ်န့ၢ်ဝဲဒၣ် အဝဲန့ၣ်ဆၣ်ကဆီသုးတြူၢ် အိးထီၣ်က့ၤဝဲဒၣ်သုးရ့ၣ်လၢအသီတရ့ၣ် အတၢ်ဒိးစၢၤမၤစၢၤ အတၢ်လိၣ်ဘၣ်အတၢ်ဆီၣ်ထွဲန့ၣ်လီၤ. ပှၤလၢအမ့ၢ်ထံၣ်ဘၣ် ယတၢ်ကစီၣ်ဝံၤဒီး ဆှၢန့ၢ်လိာ်သး ဒီးဆဲးကျၢဆဲးကျိးလိာ်သး ဒီးအဝဲန့ၣ်ပာ်ဖှိၣ်ထီၣ်လိာ်သး ခံဂၤသၢဂၤမ့ၢ်ဂ့ၤ လွံၢ်ဂၤယဲၢ်ဂၤမ့ၢ်ဂ့ၤ ပာ်ဖှိၣ်သကိး တဂၤ 20 30 ကဲထီၣ်တပီၢ် 40 50 ကဲထီၣ်တပီၢ် ခံပီၢ်သၢပီၢ်ကဲထီၣ်တကထိအၢယါန့ၣ် ပကဆီၣ်ထွဲမၤသကိးမ့ၢ်ဒၣ်ယတၢ်ဟဲဘိးဘၣ်ရၤလီၤန့ၣ် ဒီးဟ့ၣ်ဂံၢ်ဟ့ၣ်ဘါစ့ၢ်ကီး ဒီးတဲနၢ်ပၢၢ်အါထီၣ်ဘၣ်က့ၤတၢ်လၢအကဲထီၣ်သး လၢပဖံးသကိးမၤသကိးသ့ၣ်တဖၣ် ဒ်သိးပသုထံၣ်တထံၣ်ကမူထံၣ်ကမၣ်လိာ်သးတဂ့ၤန့ၣ် မ့ၢ်ဒၣ်ယတၢ်ဟဲပာ်ဖျါထီၣ်ဒုးသ့ၣ်ညါဘၣ်ဒၣ်က့ၤကမျၢၢ်ပှၤဒိကနၣ်တၢ်ဖိန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါဒီးတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.